ဆိစံးဘျုးဘၣ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးစံးဘျုးဘၣ် သရၣ်ဒိၣ်အဲၣ်လီၤလၢ်လၢဟ့ၣ်ယၤ တၢ်ခွဲးတၢ်ယာ် ယကူၣ်အသးခဲအံၤတဘျီန့ၣ်လီၤ. ဒီးစံးဘျုးကဒီး ဆီထံသီ ကညီဘျၢထံ ခရံာ်တၢ်အိၣ်ဖှိၣ် ပှၤဘၣ်မူဘၣ်ဒါ သရၣ်သမါ ကိးဒံနီၢ်ဂၤဒဲးန့ၣ်လီၤ. ယအဲၣ်ဒိးဃ့ကညး ယွၤအပှၤဂီၢ်မုၢ်ခဲလၢာ်လၢ ယကတိၤပှၤကညီလီၢ်တဖျၢၣ်ဘၣ်. ဘၣ်ဆၣ်သနာ်က့ ယကဂုာ်ကျဲးစၢးဒီး ယကူၣ်သးန့ၣ်လီၤ. တၢ်ကမၣ်မ့ၢ်ပာ်ဒီးဝံသးစူၤ နၢ်ပၢၢ်မံၤဧါန့ၣ် အဆိယအဲၣ်ဒိးဃ့ကညးန့ၣ်လီၤ. ယအဲၣ်ဒိးဒုးသ့ၣ်ညါဘၣ် ယဂ့ၢ်ဖိတဆံးတက့ၢ်န့ၣ်လီၤ. ယမံၤမ့ၢ်စီၤထူကပီၤ, အါတက့ၢ်ပှၤကိးယၤလၢ စီၤထူလ့, ယမ့ၢ်ဖၠၣ်ပိၣ်ကညီဘျၢထံ ခရံာ်တၢ်အိၣ်ဖှိၣ်ဖိတဂၤ, ဒီးယဟံၣ်ဖိဃီဖိ, ယအိၣ်ဒီးဟံၣ်ဖိဃီဖိလွံၢ်ဂၤ, ယမါ, ဒီးယဖိမုၣ်ဖိခွါ, ယတၢ်ဖံးတၢ်မၤမ့ၢ်ယနီၢ်သိလ့ၣ်န့ၣ်လီၤ. ကတီၢ်ဒီးနၣ်ရံၣ်အံၤ ယအဲၣ်ဒိးအုၣ်သးန့ၣ် မ့ၢ်လၢအပူၤကွံာ် 6 နံၣ်ယတၢ်အိၣ်မူန့ၣ် မ့ၢ်လၢယလဲၤတၢ်ဖဲတၢ်ဘၣ်ယသး, ယလူၤတၢ်ဖဲတၢ်ဘၣ်ယသး, လၢယလီၤထံလီၤယၤလၢ တၢ်အိၣ်သံအိၣ်ဂၤအပူၤန့ၣ်လီၤ. ဘၣ်မုာ်တဟါ ယအိၣ်သံဒီး ယနီၢ်ယရူသိလ့ၣ်, ဒီးယအိၣ်သံအဃိ တၢ်ကမၣ်အိၣ်ဒီးယနီၢ်သိလ့ၣ်ဒီး သိလ့ၣ်လဲၤ ဃ့ၢ်ချ့ဒိၣ်မး, ဒီးလဲၤလီၤတဲာ်လၢဟံၣ်တဖျၢၣ်အမဲာ်ညါ မၠၣ်ပူၤ, ဒီးသိလ့ၣ်န့ၣ် ဟးဂူာ်ဟးဂီၤ မၢ်သ့ၣ်တဖၣ်လၢသ့ၣ်ဖး, ဒီးအဘဲစးလၢထူၣ်ဖျိ တၢ်နအိၣ်သံခါဃိနနီၢ်ဒီး တၢ်ကမၣ်အိၣ်န့ၣ်လီၤ. တၢ်ကမၣ်အိၣ်ဒီး သိလ့ၣ်ဟးဂီၤဒီး ကက့ၤထူလီၤဆူကျဲဖီခိၣ်အဂီၢ်န့ၣ် နနီၢ်ထူလီၤ တသ့လၢၤဘၣ်. မ့ၢ်ဂ့ၢ်ဒ်လဲၣ် အဘဲစးလၢထူၣ်ဖျိအဃိန့ၣ်လီၤ. အဝဲန့ၣ်အခါ ယဆ့ၣ်နီၤဆိကမိၣ်ဒၣ် ဘၣ်မၤဒ်လဲၣ်. အဝဲန့ၣ်အခါ သိလ့ၣ်တစိဟဲ ဟဲဒီးဟဲတုၤလၢယကပၤဒီး အဝဲအိၣ်ကတီၢ်ဒီးဟဲစံၣ်လီၤ သူပှၤယၤ, ဟ့ၣ် ယဒီပုၢ်ဝဲၢ်ဧၢ, နတၢ်တခါကဲလီၤသးဒ်လဲၣ်. တၢ်ဟးဂူာ်ဟးဂီၤဒိၣ်မးန့ၣ်လီၤ. အဝဲန့ၣ်ခဲဒီး ယဃ့အီၤဒ်အံၤဒ်နုၤလီၤ. ယအိၣ်ဒီး ယနီၢ်ဒီးလီၤတဲာ်လီၤ. အဝဲန့ၣ်ဒီးကွၢ်ဒီး အဝဲကွၢ်ယၤဒီး ကိးဒ့ကွၢ်, ယကမၤစၢၤနၤ, ယကထူးထီၣ်နကါလၢ ယသိလ့ၣ်ဒီး အဝဲဃ့ယၤဒ်န့ၣ်ဒီး အဝဲ လၢအကါအီၤန့ၣ်လၢအ winch ပာ်ဒီး ထူလီၤအ winch ဒီး လဲၤဆဲးလၢယသိလ့ၣ်လီၢ်ခံဒီး ထူးထီၣ်လီၤ. ထူးထီၣ်ဒီး ဘဲဆဲးဒီးထူၣ်ဖျိသးအဃိ အဝဲယူၤစးလၢ ယူၤတန့ၢ်ဘၣ်, ယူၤတန့ၢ်ဒီးပျံၤထီၣ်တဲာ်လီၤ. ပျံၤထီၣ်တဲာ်ဒီးအဝဲဃ့ယၤ, ယပုၢ်ဧၢ, တၢ်ဝဲတညီဘၣ်, နက့ၤထူလီၤဒ်အံၤ, ဖဲမ့ၢ်ကဲ ယဟဲက့ၤလၢကျဲန့ၣ် ယထံၣ် ကြ့ကါတခိၣ်အိၣ်န့ၣ်လီၤ. ယကလဲၤကိးနံၤဒၣ်ဒီး ပကက့ၤထူးထီၣ်လၢကြ့ကါန့ၣ်လီၤ. အဝဲဃ့ယၤဒ်န့ၣ်ဒီး ယဃ့အီၤ, နလဲၤကိးကြ့ကါန့ၣ်ဂ့ၤလံ, ဘၣ်ဆၣ်သနာ်က့ ကြ့တၢ်လဲၤဘူးလဲၤစ့တိၢ်န့ၣ် လၢယအိၣ်တအိၣ်ဘၣ်. ပမၤဒ်လဲၣ်. အဝဲန့ၣ်ဃ့ယၤ, ကိးတဂ့ၤ, တၢ်လဲၤဘူးလဲၤစ့လၢကြ့အဂီၢ် ယကဟ့ၣ်နံၤနၤ, ယကမၤစၢၤနံၤနၤ. အဝဲဃ့ယၤဒ်န့ၣ်ဒီး မ့ၢ်ဖုၣ်ပဃဲဒီး အဝဲလဲၤကိးကြ့ကါ က့ၤထူလီၤ ယသိလ့ၣ်ဆူ ကျဲဖီခိၣ်ဝံၤဒီး ဘဲလၢထူၣ်ဖျိန့ၣ် ယဆီတလဲ, ယဆီတလဲဝံၤဒီးယဃ့အီၤ, ယဝဲၢ်ဧၢ, တၢ်ဘျုးလီၤ. မ့ၢ်လၢနမၤစၢၤယၤအဃိ ယကါန့ၣ်က့ၤထီၣ်ဆူကျဲဖီခိၣ်လံ, ခဲအံၤယကက့ၤလီၤ. အဝဲန့ၣ်ဃ့ယၤ, အဝဲဃ့ကွၢ်ယၤဒီးဃ့ယၤ, နကါတခိၣ်ဂၤ ဟးဂူာ်ဟးဂီၤအါကံလီၤ. နပှၤကဲဒိၣ် လၢနကိးမုၢ်နံၤ ပှၤဘၣ်မူဘၣ်ဒါ မ့ၢ်ဃဲၤနၤတခါခါ, ဒီးနမ့ၢ်လိၣ်တၢ်မၤစၢၤတခါခါန့ၣ် ဟဲဃဲၤယၤ တၢ်လၢမၤစၢၤယၤ, ယမၤစၢၤနၤသ့န့ၣ် ယကမၤစၢၤနၤဒီးအဝဲဃဲက့ၤယၤဒီး, ယဲစးလၢယက့ၤဆူယရူ, ဒီးအနၢ်အိၣ်န့ၣ်ယမံဒီး, ဂီၤခီ မုၢ်ဆ့ၣ်ထီၣ်ဒီး ပှၤဘၣ်မူဘၣ်ဒါလၢရူစဲးဟဲဒီး ကွၢ် သိလ့ၣ်ဒီး အဝဲစးလၢ အဝဲဒၣ်စးလၢသူၣ်အုးသးအုး, မ့ၢ်လၢ ယနီၢ် ယအိၣ်တၢ်အီၣ်တၢ်အဃိ ယနီၢ်သိလ့ၣ်အဃိ, သိလ့ၣ်ဟးဂီၤအါ, ဒီး အမၤစဲစးလၢသ့ၣ်ဖး ဒီးအဝဲ ပှၤဘၣ်မူဘၣ်ဒါအခိၣ်တဂၤဃဲယၤ, တူၢ်လံဧိၤ နတၢ်တဂၤ, တၢ်အါကံအါဂီၢ်ထဲညါ ပက့က့ပျီၣ်တၢ် န့ၣ်ဒီးန့ၣ်မးဧိၤ ဘၣ်ဆၣ်သနာ်က့ အမၤစးလၢသ့ၣ်ဖး တၢ်မူသ့ၣ်ဖးခဲလၢာ်ဒီး ပဘၣ်ဃဲသ့ၣ်ညါလၢ ရုံးချုပ် လၢထံဂၤကီၢ်ဂၤလၢ Germany န့ၣ် ဘၣ်ဆှၢနစ့ၢ်လီၤဒီးအဝဲဃဲ, အဝဲန့ၣ်ဒီးယဲစးလၢယဆၢက့ၤအီၤ, တၢ်ကဲလီၤသးဒ်န့ၣ် ပဘၣ်ဃဲသိး အဝဲဃဲ, ဒုးသ့ၣ်ညါဘၣ်ယဲလၢကိးမုၢ်နံၤ လၢထံဂၤကီၢ်ဂၤဒီး တယံာ်ဘၣ်အသီ 20 ကအိၣ်လီၤစိၤ ယပှၤ လၢထံဂၤကီၢ်ဂၤ သရၣ်ဒိၣ်တဂၤ ဟဲဒီး အဝဲ တူၢ်ဘၣ်ယၤ, အနၢ်န့ၣ် အနၢ်ဝဲန့ၣ် နအိၣ်ထဲလဲၣ်, ယဃဲအီၤ, ယအိၣ်တပလီ သံၣ်တပလီန့ၣ်လီၤ. အဝဲန့ၣ်လၢအဝဲဃဲယၤ, တၢ်ဝဲတခါန့ၣ် အါန့ၣ်လီၤ. လၢခီၣ်ထံး ပှၤရှဲယၤတၢ်ကစီၣ်လၢယအိၣ်, ယသ့ၣ်ညါဘၣ် လၢ နကဲလီၤဒ်အံၤဒ်နုၤအဃိ ယဲစးလၢယသးတမုာ်ဘၣ်, မ့ၢ်လၢယအဲၣ်ဘၣ်နၤ ဒ်သိး ယဖိခွါတဂၤအသိး, အဝဲဃဲယၤန့ၣ်လီၤ. ဒီးအဝဲတဲဆၢက့ၤယၤ ကိးတဂ့ၤ, တၢ်ဝဲအံၤ လဲၤဘူးလဲၤဆ့န့ၣ် ယကဟ့ၣ်န့ၢ်နၤလၢနဂီၢ်လီၤ. ဒီး မၤဖဲကိးမုၢ်နံၤခဲအံၤ, ဒီးလါလဲန့ၣ် ယကဟ့ၣ်ထီၣ်အါထီၣ်န့ၢ်နၤ လၢခီၣ်ထံးအါန့ၣ်လီၤ. အဝဲဃဲယၤဒ်န့ၣ်လီၤ. ဒီးဖဲဂ့ၤဘံ အဆၢဒိၣ် 13 အဆၢဖိ 5 အကတၢၢ်တဒ်န့ၣ် ယတညိကွံာ်ဘၣ်နၤဘၣ်, ယတလဲၤသဒၣ်ဘၣ်နၤဘၣ်. ကစၢ်ယွၤန့ၣ် အဝဲတညိကွံာ်ဘၣ်ယၤဘၣ်, တလဲၤသဒၣ်ဘၣ်ယၤဘၣ်. မ့ၢ်ဂ့ၢ်ဒ်လဲၣ်, ယနီၢ်သိလ့ၣ်လၢယအိၣ်ခါအဃိ သိလ့ၣ်လီၤတဲာ်, သိလ့ၣ်ဟးမုၢ်ဟးဂီၤ ဒိၣ်ဒိၣ်ကလဲာ်ဘၣ်ဆၣ်သနာ်က့ ယတဘၣ်မနုၤမးဘၣ်. ဒီး ဒ်ပယီၤဖိစံးအသိး မဲာ်တပေါက်တောင် မဆုံးခဲ့ပါဘူး. ဒီးယွၤကတဲာ်ကတီၤန့ၢ်ယၤလၢယဂီၢ် ယသိလ့ၣ်လီၤတဲာ်လၢတၢ်ဖးလၢအခါန့ၣ် ပှၤဟဲမၤစၢၤယၤ, ဒီးက့ၤထုးထီၣ်န့ၢ်အကါတဂၤန့ၣ် အဝဲန့ၣ် မ့ၢ်ပှၤလၢအစ့အိၣ် ဒီးလၢခံမးယသုကွၢ်က့ၤ အပၢ်န့ၣ်မ့ၢ် သူၣ်လီၤတဃာ် foundation ဖးဒိၣ် လၢ cancer အမံၤမ့ၢ်အူလၣ်ထွန်းအဖိခွါန့ၣ်လီၤ. အဝဲန့ၣ်မၤစၢၤယၤ ခဲလၢာ် ဒီးဃဲယၤလၢနရူန့ၣ် ပှၤမ့ၢ်တဟ့ၣ်နၤတၢ်မၤန့ၣ် ဟဲဆူယအိၣ်, ယကဟ့ၣ်နၤတၢ်မၤ, ယကမၤစၢၤနၤ ခဲလၢာ်န့ၣ်လီၤ. ဒီးအဝဲအံၤန့ၣ် ကစၢ်ယွၤ လဲၤဃုာ်ဒီးယၤ အိၣ်ဒီးယၤ, ယဲယမ့ၢ် ယလူၤတၢ်ဖဲယသး ယမၤတၢ်ဖဲသး ယအိၣ်တၢ်အီၣ်တၢ်ဘၣ်ဆၣ်သနာ်က့ အဝဲန့ၣ် အုၣ်က့ၤခီၣ်က့ၤယၤ ပၢၢ်ဆၢယၤ ဒီး ကဟုကယာ်ယၤန့ၣ်လီၤ. ဒီးပတီၢ်ဒီးနၤအံၤန့ၣ် တၢ်အိၣ်တၢ်အီၣ်န့ၣ် ယပာ်တ့ၢ်ကွံာ် အိၣ်ကအိၣ်ယဲၢ်နံၣ်မလွဲၢ်ဃုနံၣ်န့ၣ်န့ၣ်လီၤ. အဝဲစ့ၢ်န့ၣ်ဒီး ယဆိကမိၣ်မ့ၢ်ဒၣ် ယမါ အဝဲဃ့ထုကဖၣ်န့ၢ်ယၤလၢယဂီၢ် ယံာ် 18 နံၣ်, ဒီးကစၢ်ယွၤစံးဆၢအတၢ်ထုကဖၣ်, ဒီး ယပာ်တ့ၢ်ကွံာ်တၢ်အိၣ်တၢ်အီၣ်, ဒီးပှၤအါဂၤကမဲကမၣ်, ဒီးပှၤအါဂၤသးခုန့ၣ်လီၤ. ပှၤကညီတဲတန့ၢ် သိၣ်တန့ၢ် သီတန့ၢ်ဘၣ်ဆၣ်သနာ်က့ ယွၤန့ၣ် ထိၣ်ဘၣ်ယသူၣ်သးဒီး ယဆီတလဲက့ၤလီၤယသး, ဒီးတၢ်အိၣ်သ့ၣ်အံၤန့ၣ် ယပာ်တ့ၢ်ကွံာ် ခဲအံၤန့ၣ်အိၣ်ယဲၢ်နံၣ်ဘျဲၣ်လံန့ၣ်လီၤ. ဒီးမုၢ်ဘၣ်တနံၤန့ၣ် တၢ်အိၣ်ဖှိၣ်သရၣ်တဂၤ လၢပသံၣ်တခီန့ၣ် သုကွၢ်ယၤ တူၢ်လ့ၤ, နပာ်တ့ၢ် တၢ်အိၣ်တၢ်အီၣ်အံၤန့ၣ် နမၤလဲၤထီၣ်တၢ်ဆါဟံၣ်ဒံးဧါ, နမၤအိၣ်ကသံၣ်ကသီဒံးဧါ, သုကွၢ်ယၤဒ်န့ၣ်လီၤ. ယဃဲ ယတဲဆၢက့ၤအီၤ, သရၣ်ဧၢ, တလိၣ်လၢယလဲၤထီၣ်တၢ်ဆါဟံၣ်ဘၣ်, ဒီးယတဘၣ်အိၣ်ဘၣ်ကသံၣ်ကသီဘၣ်, တမ့ၢ်ဒၣ် တၢ်ထုကဖၣ်အဃိဒီး သးစီဆှံထိၣ်ဘၣ်ယၤ, ယသးဒီးအဝဲန့ၣ်အခါန့ၣ် ဆှၢယၤတၢ်ဂ့ၤအံၤတဂ့ၤလၢၤဘၣ်. ဒီးယက့ၤသူၣ်ဘှံးသးဆူယွၤအခီၣ်ထံး, ယဖးထီၣ်လံာ်စီဆှံ, ဒီးဃ့ထုကဖၣ်, ယသးန့ၣ် ဆှီကဆှဲကဆှီဒီးဖှံထီၣ်ဒီး တၢ်လၢယအိၣ်သ့ၣ်အံၤ အနံၣ် 20 ဘျဲၣ်န့ၣ် ယပာ်တ့ၢ်ကွံာ်အီၤ ညီကဒၣ်ဖိန့ၣ်လီၤ. တၢ်ဝဲအံၤမ့ၢ်ဒၣ်လၢ ယွၤတဂၤဂ့ၤဝဲလၢယဖီခိၣ်, ဒီးဆိၣ်ဂ့ၤဆိၣ်ဝါအုၣ်က့ၤခီၣ်က့ၤယၤ, ပၢၤဘၣ်ဆၢယၤ, ယမ့ၢ်ပှၤလၢတဂ့ၤ တဘၣ်ဘၣ်ဆၣ်သနာ်က့ ကစၢ်ယွၤန့ၣ်တလဲၤတလးယၤဘၣ်. ဒီးကတီၢ်ဒီးနၤအံၤ ယအဲၣ်ဒိးမၤကတၢၢ်ယတၢ်အိၣ်ယသးလၢ လံာ်စီဆှံဖိတဆၢ, လံာ်စီဆှံအံၤန့ၣ် ထိၣ်ဘၣ်ယသူၣ်သးဒီးယဆီတလဲက့ၤယသးန့ၣ်လီၤ. အဝဲန့ၣ်ဖျါဖဲထါစံးထီၣ်ပတြၢၤ အဆၢဒိၣ် 121 အဆၢဖိ 1 တုၤလၢအကတၢၢ် 8 န့ၣ်လီၤ. ယကကျ့ထီၣ်ယမဲာ်ဆူကစၢၢ်ကလိ, ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ်ဟဲဝဲလၢ ယွၤလၢအတ့လီၤမူခိၣ် ဒီးဟီၣ်ခိၣ်တဂၤအအိၣ်လီၤ. တဟ့ၣ်နခီၣ်လီတလံၤဘၣ်. ပှၤလၢအကွၢ်လီၤနၤတဂၤန့ၣ် တမံဝဲဘၣ်. ကွၢ်ကွၢ်, ပှၤလၢအကွၢ်အံၣ်စရ့လးတဂၤန့ၣ် တမံဘၣ်ဒီးတမံခ့ဘၣ်. ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၣ်လၢမုၢ်နၤဘၣ်. ယွၤကခိးတြီကွံာ်တၢ်အဲၣ်လၢနတၢ်နၤခဲလၢာ်လီၤ. ကအံးလီၤကကွၢ်လီၤနသးလီၤ. နဟးထီၣ်တၢ်ဒီးနဟဲက့ၤတၢ်န့ၣ် တုၤအံၤဆူညါ ယွၤကအံးက့ၤကွၢ်က့ၤဝဲ လီၤထူလီၤယိာ်လီၤ. တၢ်ဘျုးဒိၣ်မးန့ၣ်လီၤ.